ကဲ နၤလၢအဂ့ၤနီၤ, ပအဲၣ်ဒိးတ့ဘၣ်ဃး အဝဲကစၢ်ယွၤကလုၢ်ကထါနီၤ, ကစၢ်ယွၤဟဲလၢဟီၣ်ခိၣ်အံၤ, ကစၢ်ယ့ၣ်ၡူးခရံာ်ဟဲလၢဟီၣ်ခိၣ်လၢပကကဲထီၣ်ကစၢ်ယွၤအဖိနီၤ, ကစၢ်ယွၤဘၣ်သးလၢပကကဲထီၣ် ကစၢ်ယွၤအဖိနီၢ်နီၢ်, ဒီးပထံၣ်ဘၣ်လၢ ပထံၣ်ဘၣ်လၢ အတဲဝဲဒၣ်အံၤန့ၣ်, ဒီးယိၤဟၣ်ဆၢဒိၣ် 5 န့ၣ် အတဲဝဲ, ဆၢဖိ 12 ပှၤအိၣ်ဒီးဖိခွါန့ၣ် အိၣ်ဒီးတၢ်မူတဲဝဲ, ဒီးနမ့ၢ်အိၣ်ဒီးဖိခွါန့ၣ် နအိၣ်ဒီးတၢ်မူ, ဒီးပှၤလၢတအိၣ်ဘၣ်ဒီးဖိခွါဘၣ်န့ၣ် တအိၣ်ဘၣ်ဒီးတၢ်မူဘၣ်လီၤ. ပှၤမ့ၢ်အိၣ်ဒီးဖိခွါန့ၣ် အိၣ်ဒီးတၢ်မူ, အဃိန့ၣ် နမ့ၢ်အိၣ်ဒီးဖိခွါန့ၣ် နအိၣ်ဒီးတၢ်မူ, တၢ်မူန့ၣ်ယါလီၤ. နမ့ၢ်အိၣ်ဒီးဖိခွါ တဲဝဲ, ပှၤအိၣ်ဒီးဖိခွါန့ၣ် အိၣ်ဒီးတၢ်မူ ဒီးပှၤလၢတအိၣ်ဘၣ်ဒီးယွၤအဖိခွါဘၣ်န့ၣ် တအိၣ်ဘၣ်ဒီးတၢ်မူဘၣ်လီၤ. အဝဲန့ၣ် ကစၢ်ယွၤပှၤလၢအအိၣ်ဒီးဖိခွါန့ၣ် အိၣ်ဒီးတၢ်မူ, နတၢ်မူစံးဒၣ်န့ၣ် တၢ်မူလၢသူၣ်လၢသး, တၢ်မူပှၤလၢအအိၣ်ဒီးဖိခွါန့ၣ်, အဃိန့ၣ် ပကဘၣ်သ့ၣ်ညါဝဲတၢ်ဂ့ၢ်ဝဲန့ၣ် နမ့ၢ်တဲလၢနအိၣ်ဒီးဖိခွါဒီး န evidence အိၣ်မနုၤလဲၣ်. တၢ်လၢကစၢ်ယ့ၣ်ၡူးခရံာ်န့ၣ် အအိၣ်ဒီး ကစၢ်ယ့ၣ်ၡူးခရံာ်န့ၣ် တဲဝဲပှၤလၢအိၣ်ဒီးဖိခွါန့ၣ် အိၣ်ဒီးတၢ်မူ, တၢ်မူန့ၣ်မနုၤလီၤ. တၢ်မူန့ၣ် ကစၢ်ယ့ၣ်ၡူးခရံာ်အိၣ်လၢနပူၤ မူလၢနပူၤ, ကစၢ်ယ့ၣ်ၡူးခရံာ်မ့ၢ်မူလၢနပူၤန့ၣ် နအိၣ်ဒီး evidence နမူထီၣ်လၢသူၣ်လၢသး, ကစၢ်ယ့ၣ်ၡူးခရံာ်တမ့ၢ်အသံဘၣ်. အဝဲန့ၣ်တၢ်မူ, ကစၢ်ယ့ၣ်ၡူးခရံာ် အတၢ်မူတခါန့ၣ် ကအိၣ်ကမူထီၣ်လၢနပူၤ, နကကဲထီၣ်ဟီၣ်ခိၣ်တၢ်ကပီၤ, နကကဲထီၣ်ဝဲဒၣ်ဟီၣ်ခိၣ်တၢ်ကပီၤ, နတၢ်မူကစၢ်ယ့ၣ်ၡူးခရံာ်အသးတခါန့ၣ်မ့ၢ်အိၣ်, ဖိခွါမ့ၢ်အိၣ်လၢနပူၤန့ၣ် နတၢ်အိၣ်မူန့ၣ် ကမူထီၣ်ဝဲလီၤ. အဝဲန့ၣ်တၢ်မူ, တၢ်မူလၢပှၤတဂၤအမူန့ၣ် လၢနီၢ်ခိန့ၣ် အအီၣ်တၢ် အဖံးတၢ် အမၤတၢ် အလဲၤတၢ် အက့ၤတၢ်, ပှၤတဂၤအမူလၢနီၢ်ခိန့ၣ်, အဃိန့ၣ် အအီၣ်တၢ် အလဲၤတၢ် အက့ၤတၢ် အအီၣ်တၢ် ဆၢကတီၢ်ဘၣ်သၣ်ဝံၤအီၣ်, ဆၢကတီၢ်ဘၣ် လဲၤက့ၤဖံးမၤ အတၢ်မူတၢ်ဂဲၤလၢဟီၣ်ခိၣ် လၢနီၢ်ခိန့ၣ် ဖျါဝဲခဲလၢာ်လီၤ. ဒိၣ်ထီၣ်ဝဲတဆီတဆီဒီး ဖံးမၤဝဲ ဒီးဒိၣ်ထီၣ်ဝဲလီၤ. အဝဲန့ၣ် အမူန့ၣ်အဟူးအဂဲၤလဲၤက့ၤကိးမုၢ်နံၤဒဲးလီၤ အီၣ်အီတၢ်. ပှၤတဂၤလၢအအိၣ်ဒီးဖိခွါန့ၣ် အိၣ်ဒီးတၢ်မူတဲဝဲ, လံာ်စီဆှံတဲဝဲခဲအံၤန့ၣ် နမ့ၢ်အိၣ်ဒီးဖိခွါမ့ၢ်အိၣ်လၢနပူၤ, ဖိခွါမ့ၢ်အိၣ်လၢနပူၤန့ၣ် နကမူယဲလီၤ. နကမူထီၣ်လၢသူၣ်လၢသး, န spirit န့ၣ်, နနီၢ်သးန့ၣ် ကမူထီၣ်ဝဲ. ပှၤတဂၤလၢဖးလံာ်စီဆှံတမုာ်ဘၣ်န့ၣ် ကဖးလံာ်စီဆှံ, ပှၤတဂၤလၢဘါထုကဖၣ်တမုာ်ဘၣ်န့ၣ် ကဘါထုကဖၣ်, ပှၤတဂၤလၢ relationship တၢ်ရ့လိာ်သးဒီးကစၢ်ယွၤကိးမုၢ်နံၤတအိၣ်ဘၣ်န့ၣ် ကရ့လိာ်အသး, အဝဲန့ၣ်တၢ်မူအခီပညီ, ဒီးနကမူထီၣ်ဒီး နကတဲဝဲကစၢ်ယွၤကလုၢ်ကထါလီၤ. အဝဲန့ၣ်တၢ်မူ, တၢ်လၢယ့ၣ်ၡူးမူလၢနီၢ်သးတဘၣ်, ယ့ၣ်ၡူးဟဲလၢဟီၣ်ခိၣ်, ယ့ၣ်ၡူးမၤတၢ်လၢနီၢ်သးတဘၣ်န့ၣ် အမူဝဲဒီး အမၤအပၢ်ကစၢ်ယွၤတၢ်မၤလီၤ. အမူဝဲဒီးအမၤယွၤတၢ်မၤလီၤ. အမၤတၢ်ဝဲလၢတမ့ၢ်တၢ်ဖံးတၢ်ညၣ်ဘၣ်, အမၤတၢ်ဝဲလၢသူၣ်လၢသးတဘၣ်လီၤ. အဃိန့ၣ်တၢ်မူအပနီၣ်, ဒီးတဲတၢ်သးခုကစီၣ်, ဒီးစံၣ်တဲၤတဲလီၤတၢ်သးခုကစီၣ်, သိၣ်လိသီလိ, ဒီးတၢ်မူဝဲန့ၣ် မၤဘျါဝဲဆူးဝဲဆါ, တၢ်မူဝဲန့ၣ် မၤထူၣ်ဖျဲးထီၣ်ဝဲညီလၢတၢ်ဝံတၢ်နါ, တၢ်မူဝဲန့ၣ် ဒီး prophesy, အဃိန့ၣ် တၢ်မူသ့ၣ်တဖၣ်န့ၣ် အတၢ်ဖံးတၢ်မၤန့ၣ် မ့ၢ်ဝဲတၢ်မူနီၢ်နီၢ်ဟဲခီဖျိလၢယွၤ, ပှၤတဂၤလၢအမူန့ၣ်, မူလၢနီၢ်သးယ့ၣ်ၡူးအိၣ်လၢအပူၤန့ၣ်, ဖိခွါအိၣ်လၢအပူၤန့ၣ်, အဝဲန့ၣ်မ့ၢ်တၢ်မူနီၢ်နီၢ်လီၤ. ဒီပုၢ်ဝဲၢ်အဃိန့ၣ် မၤလီၤ တံၢ်ဂ့ၤ ပတၢ်အိၣ်မူလၢမုၢ်မဆါတနံၤညါအံၤနီၤ. အဃိန့ၣ် နမ့ၢ်တဲလၢနနာ်ကစၢ်ယ့ၣ်ၡူးခရံာ် နအိၣ်ဒီးတၢ်မူန့ၣ် show your evidence မုၢ်တနံၤန့ၣ် နမ့ၢ်တဒိးန့ၢ်ဘၣ် အဃိန့ၣ် နမ့ၢ်တၢ်မူမ့ၢ်တအိၣ်လၢနပူၤဘၣ်န့ၣ် ယ့ၣ်ၡူးအသးမ့ၢ်တအိၣ် နမ့ၢ်တမၤန့ၢ်ဘၣ်ဖိခွါဘၣ်န့ၣ် အမ့ၢ်တၢ်လၢအလီၤပျံၤဒီးလီၤ. လၢရိမ့ၤဆၢဒိၣ် 8 ဆၢဖိ 9 န့ၣ်တဲဝဲလၢ ပှၤလၢတမၤန့ၢ်ခရံာ်အသးဘၣ်န့ၣ် တဘၣ်ဃးဒီးခရံာ်ဘၣ်. ခရံာ်အသးမ့ၢ်အိၣ်လၢနပူၤန့ၣ် ခရံာ်အသကဲးပဝးကဟဲထီၣ်လၢနပူၤလီၤ. ခရံာ်အတၢ်စံးတၢ်ကတိၤ, ခရံာ်အစိကမီၤသ့ၣ်တဖၣ်န့ၣ် ခရံာ်အတၢ်အဲၣ်တၢ်ကွံ, ခရံာ်အတၢ်ဟူးတၢ်ဂဲၤလီၤ. သးမ့ၢ်အိၣ်လၢကလုာ်ဂ့ၢ်ဝီသးဒီး နကတိၤဝဲကလုာ်ဂ့ၢ်ဝီလီၤ. နကအီၣ်ဝဲ, နကမၤတၢ်လၢဟီၣ်ခိၣ်လီၤ. နမ့ၢ်အိၣ်လၢတၢ်ဘူၣ်တၢ်ဘါသးဒီး တၢ်လီၢ်တၢ်လၤသးဒီး အကမၤတၢ်လၢနပူၤလီၤ. စံးကွၢ်က့ၤ မ့ၢ်ဖိခွါသးအိၣ်လၢနအိၣ်လီၤတံၢ်ဧါ. စီၤပီလူးဒိးန့ၢ်ဘၣ်ကစၢ်ယ့ၣ်ၡူးခရံာ်ဝံၤန့ၣ် စီၤပီလူးတအိၣ်ဒီးတၢ်ဒူၣ်တၢ်ဆၢဘၣ်. ပကဘၣ်အိၣ်ဒီးဖိခွါသးဒံး. ပဝဲဒၣ်ပှၤစူၢ်က့ၤနာ်က့ၤတၢ်ဖိန့ၣ် ပကဘၣ်အိၣ်ဒီးဖိခွါသး. ပမ့ၢ်အိၣ်လၢကလုာ်ဂ့ၢ်ဝီသး, ပမ့ၢ်အိၣ်လၢကညီဘၣ်ကညီ, တၢ်လၢပကဲထီၣ်ပှၤစူၢ်က့ၤနာ်က့ၤတၢ်ဖိန့ၣ် ပကဘၣ်အိၣ်ဒီးယ့ၣ်ၡူးအသး, ပကဘၣ်ဒိးန့ၢ်ယ့ၣ်ၡူးအသး. နဒိးန့ၢ်အီၤလံဧါ. နမ့ၢ်ဒိးန့ၢ်ယ့ၣ်ၡူးန့ၣ်, ယ့ၣ်ၡူးအတၢ်အဲၣ်တၢ်ကွံကအိၣ်လၢနပူၤ, နမ့ၢ်ဒိးန့ၢ်ယ့ၣ်ၡူးန့ၣ်, ယ့ၣ်ၡူးအသကဲးပဝးကအိၣ်လၢနပူၤ, နမ့ၢ်ဒိးန့ၢ်ယ့ၣ်ၡူးန့ၣ်, နတအိၣ်ဒီးကလုာ်ဂ့ၢ်ဝီ တတဲအဲၣ်ပှၤကလုာ်ဘၣ်န့ၣ်, တအိၣ်ဒီးကလုာ်ဂ့ၢ်ဝီ, နကဘၣ်အိၣ်, ယ့ၣ်ၡူးအတၢ်အဲၣ်ကဘၣ်အိၣ်လၢနပူၤ, ယ့ၣ်ၡူးအသးကဘၣ်အိၣ်လၢနပူၤ, ယ့ၣ်ၡူးဟဲန့ၣ်ပှ့ၤက့ၤပှၤဟီၣ်ခိၣ်ဖိ, ယ့ၣ်ၡူးအဲၣ်ဒၣ်န့ၣ် တအဲၣ်ဒၣ်လၢ အဝဲတၢ်စံးတၢ်အထဲလၢကိာ်ပူၤဘၣ်, မၤထွဲဝဲအဃိန့ၣ်, အလီၢ်အိၣ်လၢပဝဲသ့ၣ်တဖၣ် မၤလီၤတံၢ်ဂ့ၤလၢတနံၤညါအံၤန့ၣ် မၤလီၤတံၢ်ဂ့ၤ, မ်ပသုတမ့ၢ်ကဲထီၣ်ခရံာ်ဖိလၢ နၤမဲာ်ကၤလၢအဘ့ၣ်ခိၣ်တဂ့ၤ. မၤလီၤတံၢ်ဂ့ၤ, နဒိးန့ၢ်ဘၣ်ခရံာ်လံဧါ, နမ့ၢ်ဒိးန့ၢ်ဘၣ်ခရံာ်န့ၣ် ယသးခုအိၣ်ယုာ်နၤလီၤ. အၤမ့ၣ်. အဃိန့ၣ်မၤလီၤတံၢ်ဂ့ၤ, ဖိခွါအသးမ့ၢ်အိၣ်လၢနပူၤန့ၣ် နကတူၢ်လိာ်ဝဲဒၣ် တၢ်မ့ၢ်တၢ်တီလီၤ. အၤမ့ၣ်. ဖိခွါသးမ့ၢ်အိၣ်လၢပူၤန့ၣ် နကတူၢ်လိာ်ဝဲဒၣ် ကစၢ်ယွၤကလုၢ်ကထါ, နကတူၢ်လိာ်ဝဲဒၣ် ကစၢ်ယွၤအစိကမီၤ, နကတူၢ်လိာ်ဝဲဒၣ် ကစၢ်ယွၤအတၢ်ဟ့ၣ်ခဲလၢာ်လီၤ. အၤမ့ၣ်. အဃိန့ၣ် မၤလီၤပဝဲဒၣ်သ့ၣ်တဖၣ် ပဘၣ်မၤလီၤတံၢ်ဂ့ၤ ခရံာ်အသးမ့ၢ်အိၣ်လၢနပူၤန့ၣ် ခရံာ်အသကဲးပဝး, ခရံာ်အစိကမီၤ, ခရံာ်အလုၢ်အလၢ်သကဲးပဝး, ခရံာ်အတၢ်ဖံးတၢ်မၤ, နကမၤနကပျးထီၣ်ယ့ၣ်ၡူးခရံာ်လီၤ. ခရံာ်အသးမ့ၢ်အိၣ်လၢနပူၤန့ၣ် နတ ခရံာ်အသးမ့ၢ်အိၣ်လၢနပူၤ နကပျးခရံာ်အခံလီၤ. ပှၤပျးခရံာ်အခံ. အၤမ့ၣ်. အဃိန့ၣ် တၢ်ဝဲန့ၣ်မ့ၢ်တၢ်လၢအရ့ဒိၣ်ဒိၣ်မးလီၤ. နမ့ၢ်တန့ၢ်ဘၣ်ခရံာ်အသးဘၣ်န့ၣ် သးတၢ်အသးသမူတခါန့ၣ် ခရံာ်အသးမ့ၢ်အိၣ်လၢနပူၤန့ၣ် အဖျါလီၤမးပှၤကညီ ပကတဲယလဲၣ်, သးမနုၤအိၣ်လၢနပူၤလဲၣ်, သးမနုၤလၢဒိၣ်စိလၢနပူၤလဲၣ်. ကလုာ်ဂ့ၢ်ဝီသးမ့ၢ်ဒိၣ်စိလၢနပူၤန့ၣ် နကအိၣ်ဒီး အစိယီၢ်ဒ်စီၤပီလူးခိၣ်တိယဲလီၤ. မၤသံပှၤခရံာ်ဖိ, တၢ်ဘူၣ်တၢ်ဘါသးအိၣ်လၢအပူၤ, တုၤလၢအဒိးန့ၢ်ဘၣ်ခရံာ်မး ခရံာ်အသးဟဲနုာ်လၢအပူၤမး ဘၣ်လီၤ. အဃိန့ၣ် မနုၤသးအိၣ်လၢနပူၤလဲၣ်. သးခါန့ၣ်မ့ၢ်အိၣ်လၢနပူၤန့ၣ် တၢ်ဘူၣ်တၢ်ဘါသး ကလုာ်ပှၤယူဒၤဖိသး အဃိန့ၣ် ဘၣ်မၤလီၤတံၢ်ဂ့ၤ, တၢ်လီၢ်တၢ်လၤသး, certificate အသး, စီၤပီလူးဒိးန့ၢ်ခရံာ်န့ၣ် စီၤပီလူးတအိၣ်ဒီးသးလၢသ့ၣ်တဖၣ်န့ၣ်ဘၣ်. စီၤပီလူးကလုာ်ဂ့ၢ်ဝီတအိၣ်လၢၤဘၣ်, ပှၤယူဒၤဖိတအိၣ်လၢၤဘၣ်, ပှၤဟ့လ့ၣ်ဖိတအိၣ်ဘၣ်, ကုၢ်တအိၣ်ဘၣ်, ပိာ်မုၣ်တအိၣ်ဘၣ်, ပိာ်ခွါတအိၣ်ဘၣ်, ပာ်ဖျါထီၣ်ဝဲဒၣ် တၢ်သ့ၣ်တဖၣ်န့ၣ်ဘၣ်, ခရံာ်အိၣ်လၢအပူၤ 100%. အဃိန့ၣ် ပဘၣ်မၤလီၤတံၢ်လီၤမံဂ့ၤ ပတၢ်အိၣ်မူလၢ မုၢ်မဆါတနံၤညါအံၤ, နမ့ၢ်တဒိးန့ၢ်ဘၣ်ခရံာ်သးဘၣ်န့ၣ် ဒီပုၢ်ဝဲၢ် နသံန့ၣ်တဝံၤဒံးဘၣ်. လံာ်လီၣ်ဖျါတဲဝဲ, တၢ်သံခံစုတစု နသံလၢဟီၣ်ခိၣ်ဝံၤ, နမ့ၢ်က့ၤသံလၢလရာ်ပူၤတစုန့ၣ်ဝံၤလံ. အဃိန့ၣ်မၤလီၤတံၢ်ဂ့ၤ တၢ်သံခံစုတစုလၢလရာ်ပူၤ နသံလၢဟီၣ်ခိၣ်နဆိကမိၣ်ဝံၤဧါ. နဟဲလၢဟီၣ်ခိၣ်နမ့ၢ်တဒိးန့ၢ်ဘၣ်ခရံာ်ဘၣ်န့ၣ်နဆူလီၤ. အဝဲန့ၣ် နကတဲယနာ်ခရံာ်, ယကတဲယကဲဘၣ်ခရံာ်ဖိ, နကဲဘၣ်ခရံာ်ဖိလၢနတဒိးန့ၢ်ခရံာ်အသးဘၣ်န့ၣ် တၢ်အိၣ်မူတလီၤဘၣ်ခရံာ်. အၤမ့ၣ်. ပှၤခရံာ်ဖိလၢအအိၣ်မူ, နကဲဘၣ်ခရံာ်ဖိဒ်လဲၣ် နကစၢ်သ့ၣ်ညါလီၤ. အဃိန့ၣ်မၤလီၤတံၢ်ဂ့ၤ, နဘၣ်မၤလီၤတံၢ်ဂ့ၤ, နကဲခရံာ်ဖိလၢအတူၢ်ဧါ, နကဲခရံာ်ဖိလၢအစ့ဧါ. အဃိန့ၣ် နကစၢ်သ့ၣ်ညါလီၤ. အဃိန့ၣ် ပှၤလၢအအိၣ်ဒီးဖိခွါန့ၣ် အိၣ်ဒီးတၢ်မူလီၤ. အၤမ့ၣ်. တၢ်မူဝဲန့ၣ် ပှၤမူတဂၤန့ၣ် ဟူးဂဲၤလၢကစၢ်ယွၤအဘီအမုၢ်တၢ်သးခုကစီၣ်လီၤ. ပှၤမူတဂၤန့ၣ် ခရံာ်အသးမ့ၢ်အိၣ်လၢနပူၤန့ၣ် နကတိၤခရံာ်အကလုၢ်ကထါလီၤ. တဲစ့ evidence လီၤ, ယတဲနၤယိယိဖိလီၤ. ဂဲၤဆၢထၢၣ်မၤယွၤတၢ်မၤလီၤ. အဝဲန့ၣ်လီၤ. အဃိန့ၣ် တဲပှၤလၢအအိၣ်ဒီးဖိခွါန့ၣ် အိၣ်ဒီးတၢ်မူ, ပှၤလၢတအိၣ်ဒီးဘၣ်ဖိခွါဘၣ်န့ၣ် တအိၣ်ဘၣ်ဒီးတၢ်မူဘၣ်လီၤ. အဃိန့ၣ် မၤလီၤတံၢ်ဂ့ၤ, ဒီးဟ့ၣ်သဆၣ်တၢ်လီၢ်ခံ မုၢ်နံၤခံကတၢၢ်, မုၢ်နံၤခံကတၢၢ်ဘူးထီၣ်လံ, မုၢ်တနံၤ ခရံာ်အသးမ့ၢ်တအိၣ်လၢနပူၤဘၣ် မ့ၢ်ဒၣ်တၢ်လၢအလီၤပျံၤဒိၣ်ကတၢၢ်လၢလီၤ. ပာ်ထီၣ်တၤသၣ်ဂ့ၤလၢတၢ်ပီၢ်ယၢ်လီၤက့ၤသး, ဒီးဃုက့ၤခရံာ်, ကွဲမုာ်ကစၢ်ယ့ၣ်ၡူးခရံာ်, နမ့ၢ်န့ၢ်ခရံာ်န့ၣ် ခရံာ်အသးန့ၣ် ကမၢနဖးလံာ်စီဆှံ, ခရံာ်အသးန့ၣ် မၢနဒုၣ်တၢ်အီၣ်, ခရံာ်အသးန့ၣ် မၢနစံးထီၣ်ပတြၢၤ, ခရံာ်အသးန့ၣ် မၢနရ့လိာ်သးဒီးကိးမုၢ်နံၤန့ၣ်လီၤ. ခရံာ်အသးန့ၣ် တမၢလၢနအဲၣ်ကျိၣ်အဲၣ်စ့အဲၣ်ဒၣ်လၢဟီၣ်ခိၣ်လၢၤဘၣ်. နကအဲၣ်ဘၣ်ထဲသးသမူလီၤ. နကအဲၣ်ဘၣ်သးသမူ, နကမၤခရံာ်အတၢ်မၤ, နကပိာ်ခံလီၤ, နကယီၤဒီးနထူၣ်စုညါလီၤ. အၤမ့ၣ်. အဝဲန့ၣ် ခရံာ်အတၢ်ဖံးတၢ်မၤန့ၣ် evidence တၢ်သ့ၣ်တဖၣ်န့ၣ်လီၤ. အၤမ့ၣ်. ဘၣ်မၤယံာ်မၤနီၢ်နသးတဂ့ၤ. မၤယံာ်မၤနီၢ်နသးတဂ့ၤ, တၢ်ဆၢကတီၢ်တအိၣ်လၢၤဘၣ်. အၤမ့ၣ်. မၤလီၤတံၢ်, မၤလီၤတံၢ်, အဃိန့ၣ် မၤလီၤတံၢ်. ပဆိကမိၣ်လၢဟီၣ်ခိၣ်အံၤ ပကက့ၤကၠီၤတၢ်န့ၣ် န့ၢ်နီတမံၤဘၣ်. ကးလၢယၤ, အၤမ့ၣ်. နဆိကမိၣ်လၢဟီၣ်ခိၣ်အံၤ နကအိၣ်ဒီးစိၤ လၢနတၢ်အိၣ်မူ, ယတဲနဘၣ်က့ၤအိၣ်လၢမူခိၣ်, နဟံၣ်ကဘၣ်အိၣ်လၢမူခိၣ်. ပှၤလၢအတသ့ၣ်ညါတၢ်သ့ၣ်တဖၣ်န့ၣ် ဃုကျိၣ်ဃုစ့ သူၣ်တၢ်မၤလၢာ်ဂံၢ်လၢာ်ဘါ အိၣ်မူလၢအကစၢ်ဂီၢ်လီၤ လၢဟီၣ်ခိၣ်, အသံလၢအဟံၣ်လၢမူခိၣ်အီၤတအိၣ်ဘၣ်. ကဲဒၣ် homeless လၢမူခိၣ်, လၢပှၤထူးပှၤတီၤန့ၣ်, မ်နသုတစူးစဲးခံဒီးပှၤထူးပှၤတီၤဒီး, အၤမ့ၣ်. အဃိန့ၣ် မၤလီၤတံၢ်ဂ့ၤ ဒီပုၢ်ဝဲၢ်, မၤလီၤတံၢ်ဂ့ၤ, မၤလီၤတံၢ်မၤလီၤမံနတၢ်အိၣ်မူဒီး မၤလီၤဘၣ်ဘၣ်လီၢ်ဘၣ်စးဒီး နာ်ဒီးကစၢ်ယ့ၣ်ၡူးခရံာ်, မၤလီၤတံၢ်ဂ့ၤ. ဆၢကတီၢ်ဘၣ်လံ, ဆၢကတီၢ်တအိၣ်လၢၤဘၣ်, မၤလီၤတံၢ်ဂ့ၤ. ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါနၤလၢတဟါညါအံၤ, မၤလီၤတံၢ်နၤဒီးကစၢ်ယ့ၣ်ၡူးခရံာ်, မၤဘၣ်ဖှီၣ်ဒ့လီၤ, မၤဘၣ်လီၤဘၣ်လီၢ်ဘၣ်စးလီၤက့ၤနတၢ်အိၣ်မူဒီးကစၢ်ယ့ၣ်ၡူးခရံာ်. ယဲၢ် အဃိန့ၣ် ယအဲၣ်ဒိးဒုးသ့ၣ်နီၣ်နၤလၢတဟါညါအံၤ, လၢကစၢ်ယွၤကလုၢ်ကထါ တဆံးတက့ၢ်န့ၣ်လီၤ. မ်ကစၢ်ယွၤကဆိၣ်ဂ့ၤနၤ, ဒီးဃုာ်ဒီးပှၤဟံၣ်ဖိ ဒီးပှၤလၢအဘၣ်ထွဲဒီးနၤန့ၣ်တက့ၢ်. အၤမ့ၣ်.